ဟါလၢအဂ့ၤ ဒီးနၤလၢအဂ့ၤကိးဂၤဒဲးန့ၣ်, နထံၣ်လိာ်သးဒီးသးဒီဂီၢ် နတၢ်တဲပူဖိဝဲတယုၢ်န့ၣ် ကဲဝဲ 24 ယုၢ်တယုၢ်န့ၣ်လီၤန့ၣ်. အခိၣ်တီဝဲန့ၣ်တဲဘၣ်ပှၤ စီၤယိၤဟၣ်လၢအသးဆးတဲဝဲ, စီၤယိၤဟၣ်လၢအသးဆးန့ၣ် ဒီးပှၤလၢကွဲးတၢ်တဲပူတယုၢ်န့ၣ် အကဲဝဲ ပဒီပုၢ်ဝဲၢ်မုၣ်နီၢ်နံၤလၣ်ထိ, ဒီးအဝဲအိၣ်လၢတ့ၢ်ဒါတၢ်အိၣ်ဖှိၣ် ဘိကလ့လး တၢ်ရ့လိာ်မုာ်လိာ်ကဝီၤ ကီၢ်တကူၣ်န့ၣ်လီၤန့ၣ်. ပနီၢ် ပဒီပုၢ်ဝဲၢ်မုၣ်နီၢ်နံၤလၣ်ထိ, အဝဲဒၣ်အသးပှၢ်နံၣ်ယၤတစဲး, ပှၤလၢနီၢ်လီၤ. အဝဲဒၣ်န့ၣ် စံၣ်တဲဒၣ် ဖျဲးကဒီးလီၤ. ဒီးအဝဲအုၣ်အသးလၢ အတၢ်လဲၤခီဖျိလၢ 2007 နၤက့ကလံၤမုၢ်န့ၣ်, အဝဲအုၣ်အသးတဘျီန့ၣ် ယဒိကနၣ်ဒီးတဘျီတခီၣ် အဝဲကဲက့ၤတၢ်မၤလိလၢယဂီၢ်ဖးဒိၣ်မး, အဃိသတးန့ၣ်န့ၣ် သ့ၣ်နီၣ်ဘၣ်နၤဒိၣ်မး, ဒီးနၢ်ဟူလၢခဲအံၤနဆီဟံၣ်ဆီဃီ ဒီးနမၤတၢ်သးခုကစီၣ်တၢ်ဖံးတၢ်မၤလၢလဲၤဒိၣ်တခီ, ဒီးခဲအံၤမ့ၢ်နအိၣ်ဖဲလဲၣ်ဖဲလဲၣ်အဒုးတကျဲယံာ်လံ, အဃိသတးန့ၣ် သ့ၣ်နီၣ်ဘၣ်နၤဒိၣ်မး, ယကဟဲဖးပၠးန့ၢ်နၤ တၢ်တဲပူ နတၢ်တဲပူဖိတယုၢ်လၢပှၤကနုာ်သကိးသ့ၣ်တဖၣ်ညါအဂီၢ်န့ၣ်လီၤန့ၣ်. အဝဲတဲတၢ်တဲပူန့ၣ် 24 ယုၢ်တယုၢ် စီၤယိၤဟၣ်လၢအသးဆး, စီၤယိၤဟၣ်လၢအသးဆးအဃိဒီးန့ၣ် တမ့ၢ်လၢလံာ်စီဆှံပူၤ စီၤယိၤဟၣ်ဘၣ်, ပကတဲလဲၣ် ပှၤအမံၤလၢပှၤ အမိၢ်အပၢ်ယုၢ်န့ၢ်အီၤလၢ လံာ်စီဆှံအပူၤယါန့ၣ်လီၤ အဒိၣ်မး, အဃိန့ၣ် ပကလဲၤလၢတၢ်တဲပူလီၤန့ၣ်. တၢ်စံးဝဲတဘျီန့ၣ် တဲဝဲပိာ်ခွါဖိသၣ်လၢအမံၤမ့ၢ်ဝဲဒၣ်စီၤယိၤဟၣ်အိၣ်ဝဲတဂၤလီၤ. ဒီးအဝဲအသးအိၣ်ဝဲဒၣ်ထဲလၢ 14 နံၣ်န့ၣ်လီၤန့ၣ်, အသးအိၣ်ဒၣ်ထဲ 14 နံၣ်န့ၣ်လီၤ. အဝဲဒၣ်မ့ၢ်လၢအပၢ်န့ၣ်မၤတၢ်ဒီးတၢ်ဟဲက့ၤကၠီၣ် စ့နီၤ, တၢ်ဟဲက့ၤကၠီၣ် ကျိၣ်စ့ဆူဟံၣ် မူးမူးနီၢ်နီၢ်ဘၣ်, ဖဲလၢအဝဲအမိၢ်ဆါ အမိၢ်ဘၣ်တၢ်ဆူးတၢ်ဆါ ယံာ်ထီၣ်ဝဲတဘျုးလါညါအဆၢကတီၢ်န့ၣ် အိၣ်ဒီးအဒီပုၢ်ဝဲၢ်မုၣ်တဂၤစ့ၢ်ကီးလီၤ. အဝဲဒၣ်အဒီပုၢ်ဝဲၢ်မုၣ်အဂီၢ်န့ၣ်န့ၣ် အခီၣ်တဂ့ၤ ဟးဒၣ်တသ့ဘၣ်, ဟးဒၣ်တသ့ဘၣ်အဃိန့ၣ်န့ၣ် အဟံၣ်ဃီအတၢ်လၢာ်တၢ်တလၢတလီၢ်, ဟံၣ်ဃီအတၢ်လိၣ်တၢ်တလၢတလီၢ်အိၣ်ထီၣ်ဝဲဒၣ်အဃိန့ၣ် အဝဲဒၣ်ဘၣ်လုၢ်လီၤမၤတၢ် ဘၣ်ဃုတၢ်ဖံးတၢ်မၤဒီးလဲၤမၤဘၣ်တၢ်လၢ စ့တၢးဖးဒိၣ်တဖျၢၣ်အပူၤန့ၣ်လီၤ. အဃိဒီး ဘၣ်တနံၤန့ၣ် အဝဲကသံၣ်သရၣ်လၢအကွၢ်ဝဲဒၣ် စီၤယိၤဟၣ်ဖိတဂၤအံၤအမိၢ်န့ၣ် ကသံၣ်သရၣ်န့ၣ်ဟ့ၣ်ကူၣ်ဝဲဒၣ် လၢအမိၢ်လၢ ဟ့ၣ်ကူၣ်ဝဲ စီၤယိၤဟၣ်အမိၢ်လၢ ကြၢးလၢဟးကသူၣ်အသးဆူကစၢၢ်ကလိအလီၢ်ဒီး လၢကလံၤဆွံဖိ ကလံၤလၢအဂ့ၤအိၣ်ဝဲဒၣ်န့ၣ်လီၤ. မ့တမ့ၢ်ဘၣ်န့ၣ် အတၢ်ဆါအံၤန့ၣ် ခီဖျိလၢတကသါဘၣ်ဝဲဒၣ်ကလံၤဆွံအဃိန့ၣ် ကဒ့ဒ့နးထီၣ်ဒ့ဒ့နးထီၣ်ဒီး ဘၣ်တဘၣ်န့ၣ် ကသံဝဲဒၣ်သ့သ့န့ၣ်လီၤ. ဒီးတၢ်ဟ့ၣ်ကူၣ်ကါအံၤန့ၣ်န့ၣ် စီၤယိၤဟၣ်နီၤ, စီၤယိၤဟၣ်အနီၢ်ကစၢ်ဒၣ်ဝဲဒၣ် မၤလၢပှဲၤန့ၢ်အမိၢ်ကန့ၢ်ကသ့အဂီၢ်န့ၣ် အဝဲကူၣ်ဝဲလၢကျဲအဘိဘိ, ဘၣ်ဆၣ်က့န့ၣ် တထံၣ်န့ၢ်ကျဲ ဒ်သိးလၢအကဆှၢဘၣ်အမိၢ် ဒ်လၢကသံၣ်သရၣ်တဲအီၤလၢကလဲၤဆှၢဆူ ကလံၤဆွံဖိအိၣ်အလီၢ်လၢ ကစၢၢ်ကလိအကျါဘၣ်. အဝဲထံၣ်ဘၣ်လၢ အမိၢ်န့ၣ်အဂံၢ်အဘါလီၤစၢ်ဝဲဒၣ်တစဲးတစဲးတနံၤဘၣ်တနံၤ, ဒီးဒ် မုၢ်နံၤမုၢ်သီလဲၤတရံးအသးအသိးန့ၣ် စီၤယိၤဟၣ်ဖိန့ၣ် အသူၣ်ဘၣ်ဒိသးဘၣ်ဒိ ဒီးအသူၣ်ဘၣ်ဒိဘၣ်ထံးသးဘၣ်ဒိဘၣ်ထံး ဖဲန့ၣ်အဝဲထံၣ်ဘၣ်ဒၣ်အမိၢ်အဘၣ်တူၢ်တၢ်ကဲန့ၣ်အဃိန့ၣ်လီၤ. ဘၣ်တဂီၢ်န့ၣ် အဝဲစီၤယိၤဟၣ်ဖိဝဲန့ၣ်န့ၣ် အဝဲလဲၤဆူအတၢ်မၤလီၢ် ဒီးစးထီၣ် ခွဲးသိးတၢ်လၢစ့တၢး အဝဲလဲၤ ပကတဲလၢလဲၤမၤဘၣ်ဃးဒီးသးၡ့မး လၢ ဘဏ် လၢစ့တၢးန့ၣ် ဘဏ် အဝဲလဲၤမၤဒၣ်သးၡ့အဃိဒီး အဝဲစးထီၣ်ခွဲးသိးခွဲးပျီတၢ် ဒီးဖဲစီၢ်နီၤခိၣ်တဖျၢၣ်အဖီလာ် တၢ်ကဃၣ် တၢ်ကဃၣ်အတၢၢ် အမိုက်ပုံးမး ပကိးလၢတၢ်ကဃၣ်အတၢၢ် အမိုက်ပုံးတဖျၢၣ်န့ၣ် ပှၤထၢနုာ်ဝဲဒၣ် စးခိအဘျဲၣ်အစဲၤတဖၣ်လၢတၢ်ကစူးကွံာ်အဂီၢ်လီၤ. ပကတဲဒၣ်လၢ စ့ ပကတဲပှၤတနီၤထံၣ်လီၤစ့ဝံၤတအိၣ်ဒီး အဘီၣ်ဆၣ်မး အဘီၣ်ဆၣ်လၢ အကဲဝဲပကိးလၢစလ့းအဂီၢ်န့ၣ်လီၤ. ပှၤမၤဟးဂီၤကွံာ်ဒီး ပှၤတနၢၤလၢတၢ်တဃာ်ဒၢလၢပှၤကွံာ် ဖဲန့ၣ်န့ၣ် အဝဲထံၣ်ဝဲ တၢ်ဘိးတဘိ တၢ်ဘိးတဘိဒီး စီၤယိၤဟၣ်န့ၣ်န့ၣ် အဝဲဃ့ၢ်လီၤကွၢ်ဝဲနီၤ အခီပညီပီၣ်လီၤကွၢ်န့ၣ် ဖဲန့ၣ်န့ၣ် အဝဲထံၣ်ဘၣ်ဝဲဒၣ်စ့တဖၣ်အိၣ်ဃုာ်ဒီးထူအဒီဘ့ၣ်တဖၣ်န့ၣ်လီၤ တဲဝဲနီၤ. မၤသးဒ်သိးပှၤလဲၤကွံာ်လီၤလၢအမံၤပိမး ပှၤလဲၤကွံာ်လီၤလၢတၢ်တဃာ်အဒၢအဃိဒီးန့ၣ် ပထံၣ်ဘၣ်က့ၤလၢအဝဲဒၣ်လဲၤဒီးထံၣ်ဘၣ်ဒ်န့ၣ်လီၤ. ဖဲန့ၣ်န့ၣ် ဖဲန့ၣ်န့ၣ် စီၤယိၤဟၣ်သးခုဝဲ ဖဲန့ၣ် ဘၣ်ယိၣ်ဝဲလၢပှၤကထံၣ်အီၤဖဲန့ၣ် အဝဲကွၢ်တၢ်ဆူအကပိာ်ကပၤ ဘၣ်ဆၣ်က့န့ၣ် တထံၣ်ပှၤနီတဂၤဘၣ်အဃိန့ၣ်န့ၣ် အဝဲဆိကမိၣ်ထီၣ်ဝဲလၢ ခီဖျိအမိၢ်ဒီးအဝဲၢ်မုၣ်ဘၣ်ကီဘၣ်ခဲအဃိန့ၣ် ဘၣ်အတီၢ်လၢအဝဲလဲၤထံၣ်န့ၢ်စ့ဝဲအံၤလီၤ. အဝဲမ့ၢ်ဟံးန့ၢ်ဝဲန့ၣ် မတၤမးတထံၣ်ထွဲအီၤဘၣ်. အဝဲမ့ၢ်ဟံးန့ၢ်ဝဲန့ၣ် မတၤတဂၤမးတထံၣ်ထွဲအီၤဘၣ်. တကးဒံးဘၣ်န့ၣ်န့ၣ် စ့အဘိၣ် ဒီးထူအဘိၣ်ဝဲန့ၣ်န့ၣ် အိၣ်ဒၣ်လၢတၢ်ကစုကွံာ်အလီၢ်အဃိန့ၣ် တၢ်ကမၤတအိၣ်ဘၣ်လီၤ. အဝဲဆိကမိၣ်ဝဲဒ်န့ၣ်လီၤ. ဖဲန့ၣ် အဝဲထၢနုာ်လၢအထၢၣ်ပူၤဝံၤ မ့ၢ်ကိၣ်အဝဲဆိကမိၣ်ထီၣ်ဝဲလၢ ပှၤကထံၣ်ဘၣ်ဖုးအီၤဝံၤ အဝဲထုးထီၣ်ထၢနုာ်ကဒီးဝဲလၢအီၤအဆ့ကၤအထၢၣ် အဆ့ကၤထၢၣ်အသီတဖျၢၣ်အပူၤဝံၤ အသးဆှၢအီၤလၢ ကဘၣ်က့ၤဒီးဒုးနဲၣ်ဝဲဒၣ်ပှၤအခိၣ်န့ၣ်လီၤ. အခီပညီအတၢ်မၤအခိၣ်န့ၣ်လီၤ. ဝံၤဒီးအဝဲက့ၤကဒါက့ၤဆူစ့တၢၣ်ပူၤဒီး ဖျဲးလီၤဝဲဒၣ်စ့တဘိၣ်န့ၣ် ဆူစ့တၢၣ်အခိၣ်အိၣ်ဒီး တဲဝဲပကတဲဒၣ်ဒ်သိး manager, manager အိၣ်န့ၣ် အဝဲဟ့ၣ်လီၤဝဲဒၣ် ဒီး တဲဝဲဒၣ် ယထံၣ်န့ၢ်စ့တဘိၣ်အံၤဖဲလၢ ယခွဲးတၢ်အခါ အိၣ်ဝဲလၢတၢ်ကစုကွံာ်အလီၢ်န့ၣ်လီၤ. ဒီးအဝဲအိၣ်ဒီးအမဲာ်ထံမဲာ်နိဒီးဟးထီၣ်ဝဲလီၤ. ဖဲမုၢ်ဆ့ၣ်ထီၣ်ကဒီးတနံၤ မၤဒီးမုၢ်ဆ့ၣ်ထီၣ်တနံၤ စီၤယိၤဟၣ်လဲၤကဒီးဆူတၢ်မၤအပူၤဒီးစးထီၣ်ခွဲးသိးခွဲးပျီတၢ်န့ၣ်လီၤ. ဖဲန့ၣ်စ့တၢၣ်အခိၣ်ကိးဆူအဒၢးပူၤနီၤ လၢပကတဲ office န့ၣ်မး လၢ ရုံးခန်းအပူၤန့ၣ် ဖဲန့ၣ် စီၤယိၤဟၣ်ဖိန့ၣ်န့ၣ် လဲၤနုာ်လီၤဆူစ့တၢၣ်အခိၣ်အမဲာ်ညါ ဒီးဆၢထၢၣ်ဝဲဒီးကွၢ်ဝဲပှၤအခိၣ်တဂၤန့ၣ်လီၤ တဲဝဲနီၤ. ကွၢ် manager တဂၤန့ၣ်သုမး မိၢ်စံးသး ဖဲန့ၣ်န့ၣ် ပှၤအခိၣ်တဂၤသံကွၢ်အီၤ စီၤယိၤဟၣ်ဧၢ, ယအဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤဘၣ်ဃး နဟဲစိာ်ကဒါက့ၤစ့လၢ အဟါမၢ်မဟါကၢၣ်တဘိၣ်န့ၣ်လီၤန့ၣ်. ယသ့ၣ်ညါလၢသုဟံၣ်ဖိဃီဖိလိၣ်ဘၣ်စ့န့ၣ်လီၤ. အဃိန့ၣ် ယဆိကမိၣ်လၢစ့ဘိၣ်အံၤန့ၣ် ကကဲထီၣ်တၢ်မၤစၢၤလၢသုဂီၢ်ဖးဒိၣ်ညါန့ၣ်လီၤန့ၣ်. ဘၣ်မနုၤဃိလၢနတဟံးန့ၢ်အီၤဘၣ်ဒီး မ့မ့ၢ်တခီန့ၣ် နဟဲက့ၤစိာ်ကဒါက့ၤဆူယအိၣ်န့ၣ်လဲၣ်နီၤ. အဝဲ manager န့ၣ်သံကွၢ်ယၤန့ၣ်, ဖဲန့ၣ်န့ၣ် စီၤယိၤဟၣ်တဲဆၢက့ၤဝဲဒၣ်စ့တၢၣ်အခိၣ်ဒ်အံၤနီၤ, ပှၤအခိၣ်နီၤ ပကတဲသရၣ်ဧၢနီၤ, ဖဲယမူဒံးအခါ အ့ၣ်ဒ့ယသးအိၣ်အိၣ်ဒၣ် က့ၤတၢ်လီၤန့ၣ် ယတအဲၣ်ဒိး အိၣ်သကိးဒီး ပှၤဟုၣ်တၢ်ဖိဘၣ်နီၤ. ဖဲန့ၣ်န့ၣ် ပှၤအခိၣ်ဝဲနံၤထီၣ်ဒီး လၢအဝဲက့ၤမၤက့ၤတၢ်န့ၣ်လီၤန့ၣ် လၢခံမၤဒီး သၢသီတဲဝဲ ဒီးခီဖျိလၢစီၤယိၤဟၣ်အတၢ်တီတၢ်လိၤအဃိန့ၣ် စ့တၢၣ်အခိၣ်ဟ့ၣ်စီၤယိၤဟၣ်တၢ်ခွဲးလၢအဝဲ ကဟးကသုၣ်စၢၤဘၣ်အမိၢ်ဒီး ဒီပုၢ်ဝဲၢ်မုၣ်ဒီး ဟ့ၣ်လီၤဝဲဒီးကျိၣ်ဒီးစ့ ဖးလၢလၢပှဲၤပှဲၤဒီး ပတဲတၢ်ဟ့ၣ်လီၤခွဲးသုမး, ဒီးအဝဲ အသုဝဲသ့ၣ်မး အမိၢ်ဒီးအဒီပုၢ်ဝဲၢ်မုၣ်ဖိလၢဟးတသ့ဘၣ်ဒီးအဝဲဒၣ် အဝဲသ့ၣ်လဲၤဟးကသုၣ်ဘၣ်ဆူကစၢၢ်ကလိအကျါလၢ တၢ်ခိၣ်ခါအဆၢကတီၢ် ဒီးတဆၢကတီၢ်သၢလါညါန့ၣ်လီၤန့ၣ် လဲၤဘၣ်မုာ်မုာ်ခုၣ်ခုၣ်န့ၣ်လီၤန့ၣ်. ပမ့ၢ်ကွၢ်က့ၤန့ၣ် တၢ်တဲပူဖိတယုၢ်အံၤန့ၣ် ဖိသၣ်စီၤယိၤဟၣ် မ့မ့ၢ်ပှၤလၢအသးဆးအိၣ်ဒီးတၢ်တီတၢ်လိၤလၢအတၢ်အိၣ်မူအပူၤအဃိန့ၣ် အဝဲဒိးန့ၢ်ဘၣ်ဝဲ က့ၤဝဲတၢ်သူၣ်ခုသးခု ဒီးတၢ်သူၣ်မံသးမံ တၢ်သူၣ်မုာ်သးမုာ်န့ၣ်လီၤ. အဃိဒီး တဘျီတခီၣ်န့ၣ်န့ၣ် ပဝဲသ့ၣ်တဖၣ်ညါဒီး ပတၢ်လိၣ်ဘၣ်ပတၢ်မိၣ်န့ၢ်သးလီအိၣ်ကိးဂၤဒဲးလီၤ. လၢအကျါန့ၣ်ဒီး ပတၢ်မိၣ်န့ၢ်သးလီအပူၤန့ၣ်န့ၣ် ပဆိကမိၣ်လၢတၢ်ခွဲးတၢ်ယာ်ဂ့ၤလၢပဂီၢ်ဒီး ပမ့ၢ်ထံၣ်န့ၢ်တၢ်ဒ်သိးလၢစီၤယိၤဟၣ်ဖိအတၢ်ထံၣ်န့ၢ်တၢ်အီၤဒုး နၤတဆံယၤတဆံလီၤ. ဘၣ်သ့ၣ်သ့ၣ်န့ၣ် ပကထၢတၢ်န့ၣ်လၢပအီကံထၢပူၤဃဲကနၣ်လီၤ. ပမ့ၢ်ထၢတနံၤနံၤန့ၣ်ဒုး အဝဲပတဒိးန့ၢ်ဘၣ်ခွဲးလၢၤဘၣ်န့ၣ်မး ပကတဲလၢအဝဲဒၣ်မ့ၢ်ထၢတနံၤလၢအထၢၣ်ပူၤဒီးဟဲက့ၤစိာ်ဝဲန့ၣ် ကမၤန့ၢ်ဒၣ်တဲကျိၣ်စ့ဒီးထူလီၤ. လၢခွဲးလၢကဟးကသ့ၣ်စၢၤဘၣ်အမိၢ်န့ၣ်ဒုး အဝဲတမ့ၢ်ကဒိးန့ၢ်ဘၣ်ဝဲန့ၣ် ပမၤလိန့ၢ်က့ၤလီၤ. အဃိဒီးစံးဘျုးဘၣ်က့ၤ ပနီၢ်နံၣ်လၢ်ထိ ပနီၢ်နံၣ်လၢ်ထိဒိၣ်မးန့ၣ်လီၤန့ၣ်. လံာ်စီဆှံဖိအိၣ်တဆၢလၢအဝဲဒၣ်ဃုထၢဝဲဒၣ်န့ၣ် တဲဝဲဒၣ်ကတိၤဒိအဆၢဒိၣ် 16 အဆၢဖိ 8 တၢ်တစဲးဖိအိၣ်ဒီးတၢ်တီတၢ်လိၤန့ၣ်ဂ့ၤန့ၢ် တၢ်အါထီၣ်ဒီးတၢ်စံၣ်ညီၣ်တတီဘၣ်တက့ၢ်လီၤ. တၢ်တစဲးဖိအိၣ်ဒီးတၢ်တီတၢ်လိၤန့ၣ် ဂ့ၤန့ၢ်တၢ်အါထီၣ်ဒီးတၢ်စံၣ်ညီၣ်တတီဘၣ်တက့ၢ်လီၤ. အဃိဒီး တနံၤညါအံၤ လၢတၢ်တဲပူဖိ 24 တယုၢ်အံၤအတၢ်ပာ်ဖျါအပူၤန့ၣ်ဒုး သိၣ်လိပှၤလၢပကအိၣ်မူတတီလီၤ. လၢမဟါလၢမနၤစ့ၢ်ကီးန့ၣ်န့ၣ် အဝဲဘၣ်ဃးဒီးတၢ်တီတၢ်လိၤအဂ့ၢ်န့ၣ် ပဒိကနၣ်ဘၣ်တၢ်တဲပူဖိန့ၣ်လီၤ. အဃိဒီး တၢ်တဲပူဖိ 25 ဒီး 26 ဒုး ခီမ့ၢ်စ့ၢ်လၢဟါမးပကထံၣ်လိာ်သကိးပသးန့ၣ် ယွၤဆိၣ်ဂ့ၤကိးဂၤဒဲး.